အဝဲပလဲၤခူအီၣ်ညၣ်လၢကမါပူၤမး, လၢနိၣ်ပူၤပာ်အီၤဒီးနိၣ်, က့ၤအီၣ်လံ က့ၤဖီလံ, န့ၣ် လၢဒုးပၢအီၤဒီး အူစိသဲစိ, ဝဲအံၤန့ၣ် တၢ်ပၢန့ၣ် တၢ်ဟဲ, တၢ်တိၢ်ဟဲ, တကိးသးအတိၢ်, အဝဲ, နီၢ်မုၣ်ဒီးအဝဲယၤခွါဖးလဲၢ်တဘ့ၣ်ဖးန့ၣ်ယလီၤ, အံၤအီၣ်မ့ၤတစးဘၣ်ပှၤအံၤ, တၢ်လၢသၢခွး, လၢသၢခွးတခွး, သၢခွးလၢခွးဖိကံကိးနီၣ်ဘ့ၣ် ကၠီခုဘျီညါသ့ၣ် ကၠီခု, ခွးဘ့ၣ်, ပှၤမ့ၢ်လၢဂၤဂၤ မ့မ့ၢ်ယၤန့ၣ် ယအီၣ်လၢသၢခွးညါ, လၢပှဲၤပှဲၤန့ၣ်, အန့ၣ်ဒီးနီၤ, အန့ၣ်, ဒီးမ့ၢ်ဒံး မ့ၢ်လီၤ အီၣ်မ့ၤလီၤ, ဝဲဒ်အီၣ်မ့ၤလီၤ, ဘီဒီမ့ၤ, တၢ်ဘ့ၣ်, နၤ, နဲဒၣ်, အီၣ်ဒီးမါမိၢ်မိၢ်, နမၤလၢ်, ညၣ်ဖိ ညၣ်ဖိ, အလံ အလံ. လၢကိးကွံာ်လဲၤလဲၤ, အဝံၣ်တကိးဝဲ, ဝံၣ်ကီးမး. ပှၤ, ယၤနၤယၤသးအိၣ်မူနီၤ. ဒိးန့ၢ်ဘၣ်, ဒိးန့ၢ်ဘၣ်. လၢခါ, တၢ်မ့ၢ်တခွးဘိကလၢလံ, ဖးန့ၣ်ဒီးနီၤ ချ့တံၢ်ဒီး, ချ့တံၢ်ယီၤမ့ၢ်, တနၤသၢခွးထံကီးန့ၣ်, ဒီပုၢ်မိၢ်ခံဂၤဒီး ပှၤဒီပုၢ်မိၢ်ခံဂၤအီၣ်တၢ်ချ့ရၣ်ဒီး, ဖးန့ၣ် ဝဲသူအီၣ်လၢလဲၤခွးလၢအဝဲကီၢ်လဲၢ်, မၤလၢကီၢ်လဲၢ်ဘ့ၣ်နီၤ. ဆံးဝဲ, ဆံးအံၤဒုးဒၣ်ဆံးလဲၤဝဲယၤတၢ်ဂၤအံၤ, ဆံးကိးဘိဒဲး, ဘၣ်ညါန့ၣ် တၢ်ဂၤဒုးလိၣ်တဲလၢၤဘၣ်. အတဲဝဲအိးထီၣ်ဝဲဒံး ကမူလဲၤဝဲလီၤဖဲဒီး, တၢ်တဲလဲၣ်, ပဝီပကီၢ်ဒုး, အပြံ, အဝဲလၢပြံဧါ, ပှၤနၤလၢဒိၣ်နီၤ မ့ၢ်ခါဘိဒီးဒူညါခါ, ယကၢကၢပှၤဟ့ၣ်အီၤလီၤဘၣ်ယၤန့ၣ် အဝဲခံလါမ့ၢ်ပှၤဒၢးလီၤ အဝဲဟီၣ်ခိၣ်သူၣ်ဖံးတဂၤ ပှၤက့ၤနီၣ်တဂၤ အဝဲဟီၣ်န့ၣ်, တဲဝဲကျါ, အဝဲက့ၤဟီၣ်ဝဲကြၢးလါလီၤ ပှၤတအိၣ်နီတဂၤ, ဘၣ်ဒီး ထံးတၢ်လဲၤလိာ်ပံၤဝဲလၢအီၣ်ကီးတဟ့ၣ်အီၣ်လၢယၤ, တဖိတလၢမးတကိးမ့ၢ်, အဘၣ်လီၤ, တဘၣ်ဂုာ်ဆိ, တဘၣ်ဂုာ်ဆိ, ပှၤဝဲပှၤတၢ်န့ၣ် ပှဲၤဃးဒုးဒဲး, ယမ့ၢ်သ့ၣ်ညါမါဝဲကိးအိၣ်ယအိၣ်တ့ၢ်ဒီးဒံး, ဒီးယတတၢ်ဟူ, မါဝဲကိးဟးက့ၤဒံးဘၣ်, လဲၤဒီးဟီ, လဲၤဝဲဟးက့ၤအီၣ်ထံမိၢ်ဘိမးဘၣ်န့ၣ် ကၠီဖဲ, ကၠီထံမိၢ်ကၠီဖဲ, ကၠီထံမိၢ် ဘၣ်မၤရမ့ၢ် ကမၤဘၣ်မ့ၢ်ပၢ်န့ၣ်ယၤ, တလီၤဒီးမ့ၢ်အသီတခွးဒီးလံ, မုၢ်ကခွါနံၤတီလံ, အီၣ်ခံဂၤလီၤခွါတဘ့ၣ် မ့ၢ်ကၠီလၢတိၤတိၤန့ၣ်, တၢ်တူၢ်ကၠီတိၤတၢ်, အီၣ်လၢတခွးလံ, အီၣ်လၢတခွးလံနၤမုၢ်နီၤ, ခံခွးဒီးတၢ်ခွး, ကွၢ်လၢကပၢၤန့ၣ်, မ့ၢ်ချံလီၤကွဲးလံဂ့ၤ လီၤဘဲလံဂ့ၤ, ကိၢ်ကိၢ်ခါအံၤ, ဘၣ်တံၢ်ဒၣ်က့ၤကီးလံ အီၣ်ကီးဖံ မ့ၢ်ကၠီကွဲးန့ၣ်ဒီးအီၣ်ဘ့ၣ်ဘၣ်, အီၣ်ဘ့ၣ်ဘ့ၣ်, တူလၢနဒီးယၤ, ကၠီကွဲး, ဝံၤလီၤဒီးဖံဒဲး, အိၣ်ဃီတခွါ, ဒ်ဘၣ်, အယမၤန့ၣ်မ့ၢ်သီ, ဒုးမ့ၢ်စးတီတီတၢ်ညါ, အီၣ်တပှၢ်န့ၣ် အိၣ်တဲကဲကဒီးလီၤ, လၢကဲဒီးလီၤ, ဟးန့ၣ် ဟးန့ၣ်ဝဲဒၣ်, ပှၤအိၣ်တၢ်လီၢ်ယကွၢ်ပှၤမ့ၢ်လၢန့ၣ်ပာ်ဝဲ, သၢပာ်န့ၣ်နီၤ အီၣ်လၢဂၤဂၤယၤကစၢ်ဝဲ, အမဲရကၤ, အမဲရကၤဒီးမ့ၢ်လၢပာ်လၢ ဘီကနီၤတဝဲတလံဘၣ်, မ့ၢ်တၢ်ခါ, လၢပာ်ဒုးန့ၣ် အဝဲအီၣ်လၢန့ၣ်,